ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါနိၣ်ဝ့ဘၢၣ်ထီၣ် 12 သီ 2022 ဒီးပကမၤလိသကိးလံာ်ထါစံးထီၣ်ပတြၢၤအယုၢ် 73 အဆၢဖိ 1 ပတုၤလၢ 28 အံၤလီၤ. အဆိပဃ့ယွၤတၢ်ဆိၣ်ဂ့ၤ. တီဝဲလိၤဝဲစီဝဲဆှံဧၢ, တသန့ၤသးလၢပှၤနီတဂၤမူအထူအယိာ် ပၢ်ယွၤဧၢ, ပစံးဘျုးက့ၤနၤလီၤ. ပအိၣ်လၢယွၤအကလုၢ်ကထါတၢ်မၤလိမၤဒိး တနံၤဘၣ်တနံၤ တသီဘၣ်တသီ ပဖးအီၤ ပဒိကနၣ်အီၤ ပဆိကမိၣ်အီၤ ပကူၣ်ထီၣ်ဖးလီၤအီၤတၢ်ဘျုးလီၤ. ဒီးကတီၢ်နၣ်ရံၣ်ခဲအံၤစ့ၢ်ကီး ပအိၣ်ယွၤအမဲာ်ညါ ကစၢ်ကွၢ်က့ၤပှၤ ဆိၣ်ဂ့ၤက့ၤပှၤ ပဒိးန့ၢ်ဘၣ်တၢ်ကူၣ်သ့တၢ်သးဆး, ပကရ့ဒီးယွၤ ပကန့ၢ်ဂံၢ်န့ၢ်ဘါ ဒီးပကလၢပှဲၤဒီးယွၤအဘျုးယွၤအတၢ်ဆိၣ်ဂ့ၤဆိၣ်ဝါကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်ထါစံးထီၣ်ပတြၢၤအယုၢ် 73 အဆၢဖိ 1 ပတုၤလၢ 28, အဝဲလၢခ့ခါကျိာ်အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဒၣ် ကစၢ်ယွၤအတၢ်တီတၢ်လိၤအံၤန့ၣ်လီၤ. လၢအဲကလံးကျိာ်န့ၣ် အဝဲတဲဒၣ် the end of the prosperous wicked, ပှၤလၢအအၢအသီလၢအထူးထီၣ်တီၤထီၣ် အီၣ်ကုၢ်အီပှဲၤသ့ၣ်တဖၣ်အတၢ်ကတၢၢ်, အဆၢကတီၢ်အကတၢၢ် the awful fate of the ungodly, အခီပညီန့ၣ် ပှၤလၢအတယူးယီၣ်ပာ်ကဲယွၤသ့ၣ်တဖၣ်အဘူၣ်အတီၢ် လၢအအၢအသီသ့ၣ်တဖၣ်အံၤန့ၣ်လီၤ. The awful fate of the ungodly န့ၣ်လီၤ. ပှၤတသ့ၣ်ညါယွၤသ့ၣ်တဖၣ်အဘူၣ်အတီၢ် လၢအအၢဝဲသီဝဲသ့ၣ်တဖၣ်အံၤန့ၣ်လီၤ. ပဝဲလၢ ပမၤလိသကိးအီၤန့ၣ်န့ၣ် ပမၤထါဒီးပစံးလၢ တတီဂံၢ်ဆူၣ်တုၤဟးဂီၤ, ပှၤတတီတလိၤသ့ၣ်တဖၣ်န့ၣ် ဘီၣ်ထီၣ်ညီထီၣ်အါထီၣ်အါ ဂီၢ်ထီၣ်တၢ်ကိၢ်တၢ်ဂီၤတၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်က့လၢခံအံၤန့ၣ်ဒီး ကတုၤဆူတၢ်ဟးဂီၤလီၤ. ပှၤတီယွၤဟံၣ်လၤကပီၤအံၤန့ၣ်လီၤ. ပှၤတီပှၤလိၤဒ်ဒီး ကစၢ်ယွၤကဆှၢအီၤ မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်တမုာ်တလၤဘၣ်ဆၣ်က့န့ၣ်ဒီး ကယွၤကဟံးထီၣ်အဝဲသ့ၣ်တဖၣ်ဆူ ယွၤအလၤကပီၤအပူၤန့ၣ်လီၤ. တၢ်ကလုၢ်ထူအီၤန့ၣ်မ့ၢ်ဖဲအဆၢဖိ 28 လီၤ. အဆၢဖိ 28 န့ၣ် စံးဝဲဒၣ်, မ့မ့ၢ်ယဲဒၣ်အံၤ, ယသုးဘူးယသးဆူယွၤအအိၣ်န့ၣ်ဂ့ၤလၢယဂီၢ်လီၤ. ယပာ်သန့ၤယသးအလီၢ်လၢကစၢ်ယွၤအပူၤ ဒ်သိးကစံၣ်တဲၤတဲလီၤ နမၤတၢ်ခဲလၢာ်လီၤ. အခီပညီန့ၣ် ပှၤအၢပှၤသီဘီၣ်ထီၣ်ညီထီၣ်အဃိသတးန့ၣ်ဒီး တဘၣ်သူၣ်ဟ့သးဟ့သူၣ်က့ၣ်သးကါတဂ့ၤ, တၢ်လၢနကဘၣ်မၤန့ၣ် မၤအီၤစ့ၢ်ကီး, သုးဘူးဃီၤနသးဆူကစၢ်ယွၤအအိၣ်ဒီးကစၢ်ယွၤကဆိၣ်ဂ့ၤနၤ, ဒီးအဝဲနကစံၣ်တဲၤတဲလီၤက့ၤကစၢ်ယွၤအတၢ်မၤတၢ်သ့ၣ်တဖၣ်ခဲလၢာ်အံၤန့ၣ်လီၤ. အဝဲအံၤန့ၣ်န့ၣ်မ့ၢ်တၢ်ကလုၢ်ထူလီၤ. တၢ်ကတိၤလၢညါန့ၣ်န့ၣ်ဒီး နသုးဘူးနသးဆူမတၤတဂၤအအိၣ်လဲၣ်. အခီပညီလၢတၢ်ကီတၢ်ခဲတၢ်တံာ်မုၢ်တံာ်တာ်တၢ်အၢတၢ်သီအညါပူၤန့ၣ် ပှၤတနီၤနီၤန့ၣ် တသုးဘူးသးဆူတၢ်တီတၢ်လိၤအဂီၢ်ဘၣ်. သုးဘူးဃီၤသးဆူတၢ်အၢတၢ်သီ, ဒီးတၢ်တတီတလိၤသ့ၣ်တဖၣ်, တၢ်စုကဝဲၤသ့ၣ်တဖၣ်, တၢ်လၢအကကဲထီၣ်က့ၤ အခီပညီတၢ်ကီတၢ်ခဲလၢပှၤအါဒံအါဂၤအဂီၢ်, တၢ်ထံၣ်လၢအကမၣ်, တၢ်နၢ်ပၢၢ်လၢအကမၣ်သ့ၣ်တဖၣ်, တၢ်ကွဲန့ၢ်လွဲန့ၢ်သ့ၣ်တဖၣ်အဃိသတးန့ၣ်ဒီး ဖဲတၢ်ကီတၢ်ခဲ တၢ်နးတၢ်ဖှီၣ်အကတီၢ်န့ၣ်န့ၣ် နသုးဘူးဃီၤနသးဆူမတၤအအိၣ်လဲၣ်. ပှၤတနီၤန့ၣ် သုးဘူးဒီးအသးဆူတၢ်တီတၢ်လိၤလီၤ. သန့ၤဒၣ်သးလၢတၢ်တီတၢ်လိၤ, ကွၢ်ထီၣ်ဒၣ်တၢ်ဆူတၢ်တီတၢ်လိၤ တၢ်ဂ့ၤတၢ်ဝါအဂီၢ်လီၤ. လၢတၢ်န့ၣ်အဃိသတး ပတၢ်အိၣ်မူအပူၤန့ၣ် ပကဘၣ်အိၣ်မူလၢတၢ်တီတၢ်လိၤအပူၤအံၤန့ၣ်လီၤ. ပဘၣ်သုးဘူးဃီၤပသးဆူကစၢ်ယွၤ လၢမ့ၢ်ဝဲဒၣ်တၢ်တီတၢ်လိၤအဂံၢ်ထံးအံၤန့ၣ်လီၤ. အဝဲအံၤထါဝဲအံၤန့ၣ် တၢ်ကတိၤလၢညါအပူၤန့ၣ် ထါဝဲန့ၣ်မ့ၢ်ဝဲဒၣ်စီၤအၤစးအထါန့ၣ်လီၤ. စီၤအၤစးတခီဒီး စီၤယဒူသူၣ်စ့န့ၣ် မ့ၢ်ဝဲဒၣ်ပှၤလ့ၤဝံဖိသ့ၣ်တဖၣ် လၢအဝဲသ့ၣ်တဖၣ်န့ၣ် ဘၣ်ဒ့တၢ်အူတၢ်သူၣ်ဝံၣ်သးဆၢတၢ်ဒီး အဝဲသ့ၣ်တဖၣ်စ့ၢ်ကီး ကွဲးဝဲစ့ၢ်ကီးထါအံၤန့ၣ်လီၤ. အဝဲအံၤန့ၣ်န့ၣ် ကိးဝဲဒၣ်လၢစီၤအၤစၢ်အထါအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤဂ့ၤလၢပှၤကဆှီဂီၤ သးက့ၤတတီ တလံာ်ခီၣ်, အခီပညီကစၢ်ယွၤန့ၣ် ဂ့ၤဝဲဒၣ်လၢပှၤလၢအသးကဆှီဆၢအဂီၢ်လီၤ. နမ့ၢ်လဲၤသးက့ၤပှၤတတီတလိၤအဃိသတးန့ၣ်ဒီး နခီၣ်ကလီၤတလံာ်အံၤန့ၣ်လီၤ. အဝဲန့ၣ်န့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိတၢတမံၤအံၤန့ၣ်န့ၣ် ယွၤဂ့ၤလၢပှၤကဆှီဂီၤ သးက့ၤတတီတလံာ်ခီၣ်အံၤန့ၣ်လီၤ. နခီၣ်တလံာ်, ဒီးအခီပညီန့ၣ်န့ၣ် ပအိၣ်လၢခိအခါန့ၣ်န့ၣ် ပမ့ၢ်လဲၤတၢ်လၢတၢ်စူၤခါန့ၣ် ပခီၣ်ဘူၣ်ဘျ့, တဘျီဃီဒီးပခီၣ်လီၤတလံာ် ပဆံဆဲးထူတဘျီဃီဒီး တဘျီတခီၣ်န့ၣ် ပဖျိးဖးယံာ်ကံလီၤ. ဒ်န့ၣ်အသိးသ့ၣ်တဖၣ်န့ၣ် အိၣ်ဝဲအဃိသတးန့ၣ် တုၤနခီၣ်လီၤတလံာ် နဆံဆဲးထူအဃိသတးန့ၣ်န့ၣ်ဒီး မ့ၢ်မးတၢ်ကီတၢ်ခဲ နဘၣ်အၢဘၣ်သီခဲလၢာ်ခဲဆ့အံၤန့ၣ်လီၤ. အဃိသတးန့ၣ်န့ၣ်ဒီး တၢ်မၤလိတၢတမံၤန့ၣ်နီၤ အဆၢဖိ 1 ပတုၤလၢအဆၢဖိ 3 လီၤ. ယွၤမ့ၢ်ထဲတၢ်ဂ့ၤလၢအံၣ်စရ့လးအဂီၢ်လၢပှၤအသးကဆှီအဂီၢ်လီၤ. ခီပညီန့ၣ် ပှၤလၢအအၢအသီသ့ၣ်တဖၣ်အဂီၢ်န့ၣ်န့ၣ် အဝဲယွၤကမၤလၢာ်ကွံာ်အီၤလီၤ. ဘၣ်ဆၣ်ဒီးယဲဒၣ်အံၤ တစဲးဖိဒီးယခီၣ်ကဘၣ်တိၢ်, ဒီဘူးဒီးယခီၣ်ကလီၤတလံာ်လီၤ. အဂ့ၢ်ဒ်အံၤ, ယသးက့ၤပှၤပာ်ကဖှူအသးဖဲယထံၣ်ဘၣ်ပှၤတတီတလိၤအတၢ်ဃူတၢ်ဖိးန့ၣ်လီၤ. ပှၤတတီတလိၤအတၢ်ဃူတၢ်ဖိးစံးန့ၣ် မၤမုာ်မၤပျီၣ်အသး, အခီပညီန့ၣ်လၢ တၢ်မူၤတၢ်ဘှီးမ့ၢ်ဂ့ၤ, တၢ်တတီတလိၤအဃိမ့ၢ်ဂ့ၤ, အဝဲန့ၣ်ပှၤတတီတလိၤအတၢ်ဃူတၢ်ဖိးလီၤ. ကူၣ်ထီၣ်တၢ်အၢတၢ်သီအဃိသတးန့ၣ်ဒီး ယခီၣ် ယဲဒၣ်အံၤ တစဲးဖိဒီးယခီၣ်ကဘၣ်တိၢ်, ဒီးဘူးဒီးယခီၣ်ကလီၤတလံာ်လီၤ. အဂ့ၢ်ဒ်အံၤ, ယသးက့ၤပှၤပာ်ကဖှူအသးဖဲယထံၣ်ဘၣ်ပှၤတတီတလိၤအတၢ်ဃူတၢ်ဖိးအံၤန့ၣ်လီၤ. အခီပညီန့ၣ် ပှၤတတီတလိၤယစၢ်လၢထံကီၢ်အကတီၢ် လၢဘီမုၢ်အကတီၢ် လၢတၢ်ကရၢကရိအပတီၢ်န့ၣ်စ့ၢ်ကီးန့ၣ် အဝဲသ့ၣ်တဖၣ်စ့ၢ်ကီးန့ၣ် အိၣ်ဃူအိၣ်ဖိးလိာ်သးလီၤ. ဒီးပှၤတီပှၤလိၤဆဲစ့ၢ်ကီး လၢတၢ်တီတၢ်လိၤတၢ်ကီတၢ်ခဲအပူၤစ့ၢ်ကီးန့ၣ်ဒီး အိၣ်ဃူအိၣ်ဖိးလိာ်သးလီၤ. ဘၣ်ဆၣ်ပှၤကွဲးထါန့ၣ်စံးဝဲဒၣ်လၢ ဖဲသးထံၣ်ပှၤတတီတလိၤအိၣ်ဃူအိၣ်ဖိးလိာ်သကိးသးအခ့အခါဆၢကတီၢ်န့ၣ်န့ၣ် အခီပညီသးသးက့ၤဘၣ်, ဒီးအဃိသတးဘူးလၢယခီၣ်ကဘၣ်တိၢ်ဒီးယခီၣ်ကလီၤတလံာ်လီၤ. အဃိသတးန့ၣ်ဒီး တဘၣ်သူၣ်က့ၣ်သးကါ မၤကိၢ်ထီၣ်နသးလၢပှၤအၢဖိအဂ့ၢ်အဃိန့ၣ်တဂ့ၤ. အဝဲလံာ်စီဆှံတဲတၢ်ဝဲအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တတီဂံၢ်ဆူၣ် မၤအၢသီ ကတိၤတၢ်အၢ သးထီၣ်ထီအံၤန့ၣ်လီၤ. ပှၤတတီတလိၤဆဲန့ၣ် အဂံၢ်ဆူၣ်ဘါဆူၣ်အတၢ်ကိၢ်တၢ်ဂီၤတအိၣ်, အခီပညီန့ၣ် ဘီၣ်ထီၣ်ညီထီၣ်အသးအိၣ်ထီၣ်ထီ ကတိၤတၢ်လၢဒၣ် အခီပညီတၢ်ကတိၤဖးဒိၣ်အညါပူၤလီၤနီၤ. အဃိသတးန့ၣ် လံာ်စီဆှံအဆၢဖိ 4 ပတုၤလၢ 9 န့ၣ်န့ၣ် အဝဲပာ်ဖျါထီၣ်ဝဲဒၣ်ပှၤတတီတလိၤသ့ၣ်တဖၣ် ကစၢ်ယွၤတစံၣ်ညီၣ်အဝဲသ့ၣ်တဖၣ်, အဝဲသ့ၣ်တဖၣ်န့ၣ်ဒီး အိၣ်ဘၣ်ဘီၣ်ဘီၣ်ညီညီ ဒီးကတိၤပျံၤကတိၤဖုးက့ၤတၢ်ဆူ ပှၤတီပှၤလိၤသ့ၣ်တဖၣ်အအိၣ်အံၤန့ၣ်လီၤ. အဆၢဖိ 4 ပတုၤလၢအဆၢဖိ 9 လီၤ. အဂ့ၢ်ဒ်အံၤ, အတၢ်ဆိးကဲဘၣ်ဃးဒီးတၢ်သံန့ၣ်တအိၣ်ဘၣ်. ပှၤတတီတလိၤန့ၣ် အခီပညီန့ၣ် အသးသမူထီ, အဃိသတး တဘျီတခီၣ်န့ၣ်န့ၣ် တၢ်ဆူးတၢ်ဆါအခ့အခါဆၢကတီၢ်ဒီး ပှၤတဲလၢပှၤတနီၤအသူၣ်ဂ့ၤသးဝါတဘျီဃီဒီး အခီပညီန့ၣ် အသးသမူကတၢၢ်လီၤ. မ့မ့ၢ်ပှၤလၢအသူၣ်တဂ့ၤအၢအသီယဲန့ၣ် အသးသမူတကတၢၢ်. အဃိသတးဖဲန့ၣ်တဲ အဂ့ၢ်ဒ်အံၤ, အတၢ်ဆိးကဲဘၣ်ဃးဒီးတၢ်သံန့ၣ်တအိၣ်ဘၣ်, အဂံၢ်ဆူၣ်ဘါဆူၣ်လီၤ. တဘၣ်ဘၣ်တၢ်ကိၢ်တၢ်ဂီၤဒ်ပှၤကညီအသိးဘၣ်, ဒီးတဘၣ်တၢ်တံာ်တာ်ဒ်ပှၤကညီအသိးဘၣ်. လဲၤတၢ်ဘျ့ဘျ့ဆှီဆှီလီၤ. တၢ်ကိၢ်တၢ်ဂီၤ တၢ်တံာ်မုၢ်တံာ်တာ်တအိၣ်ဘၣ်. မၤသးဒ်န့ၣ်ဒီး တၢ်ပာ်ထီၣ်ထီအသးအိၣ်ဝးတရံးအကိာ် ဒ်ဖဲတဝီအသိး, ကူသိးဝဲလၢတၢ်မၤအၢမၤသီလီၤ. အမဲာ်ဖျိးထီၣ်လၢအတၢ်ဘီၣ်ထီၣ်အဃိ, ဒီးအသးဆိကမိၣ်တၢ်ပှဲၤလုာ်ကွံာ်လီၤ. ဒုၣ်ဒွဲၣ်တၢ်ဒီးကတိၤတၢ်မၤအၢလီၤ. လၢတၢ်ထီၣ်ထီန့ၣ်ကတိၤတၢ်လီၤ. ပာ်ထးခိၣ်ထီဒါမူခိၣ်, ဒီးအပျ့ၤကတိၤတၢ်လၢဟီၣ်ခိၣ်ချၢလီၤ. အဃိသတးန့ၣ်န့ၣ်ဒီး အဝဲသ့ၣ်န့ၣ်န့ၣ် ပာ်ထီဒါကစၢ်ယွၤအတၢ်မ့ၢ်တၢ်တီဒီး ဆိကမိၣ်လိာ်သးလၢအဝဲသ့ၣ်တဖၣ်န့ၣ် အခီပညီန့ၣ် ကပၢတၢ်ပြးတၢ်ကန့ၢ်စိန့ၢ်ကမီၤဒ်န့ၣ်စ့ၢ်န့ၣ် ပာ်ထီၣ်ထီအသး ကူဝဲသိးဝဲ လၢတၢ်မၤအၢမၤသီလီၤ. အဃိသတးန့ၣ်ဒီး ကွၢ်ထီၣ် အမဲာ်ဖျိးထီၣ်စ့ၢ်န့ၣ် ကွၢ် လူၤကွၢ်နၤထဲလၢအခီပညီန့ၣ် ကျဲလၢအကဘီၣ်ထီၣ်ညီထီၣ်, မ့ၢ်ဘီၣ်ထီၣ်ညီထီၣ်န့ၣ် မ့ၢ်အၢမ့ၢ်သီမ့ၢ်တတီတလိၤဘၣ်ဆၣ်က့န့ၣ်ဒီး ကျဲးစၢးလဲၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ် မ့ၢ်ဝဲဒၣ် အၢသီလီခီဂီၢ်မုၢ်အီ ကဆှီသ့စုတၢ်ကလီအံၤန့ၣ်လီၤ. အခီပညီ ပှၤအၢပှၤသီအလီခီကဲန့ၣ်န့ၣ် ပှၤဂီၢ်မုၢ်န့ၣ် အီဘၣ်ဝဲဒၣ် ဒီးဘၣ်ကီဘၣ်ခဲလီၤ. အဃိသတးန့ၣ်ဒီး ပှၤလၢအသူၣ်ကဆှဲသးကဆှီဆှဲန့ၣ် ဒ်သိးတၢ်ကဂ့ၤထီၣ်အဂီၢ်ဒီး သ့စီအတၢ်ဒဲးဘးလၢ တၢ်နီၣ်ထံလၢအကဆှီဘၣ်ဆၣ်က့န့ၣ်ဒီး အခီပညီန့ၣ် မၤဝဲတသ့တန့ၢ်နီတမံၤဘၣ်အံၤန့ၣ်လီၤ. အဃိသတးန့ၣ်ဒီး ဖဲပကစၢ်သးဘိယ့ၣ်ၡူးခရံာ် ဘၣ်တၢ်ဟ့ၣ်လီၤကွံာ်အီၤခ့ခါဆၢကတီၢ်န့ၣ်န့ၣ် စီၤပံလးအဝဲသ့ကွံာ်အစုလီၤ. သ့ၣ်ညါဝဲလီၤ. သ့ၣ်ညါဝဲဒၣ်လၢကစၢ်သးဘိယ့ၣ်ၡူးခရံာ်န့ၣ် အတၢ်ကမၣ် တၢ်ဒဲးဘးတအိၣ်နီတမံၤဘၣ်, အိၣ်ဒၣ်ပှၤပာ်ဒ့ၣ်ပာ်ကမၣ်ကလီလီၤ. ဒီးအမါတဂၤန့ၣ် ကွဲးန့ၢ်အီၤတၢ်ပရၢဒီးစံးဝဲဒၣ်လၢ သးမံမီၢ်တၢ် လၢပှၤတီပှၤလိၤတဂၤအဂ့ၢ်လီၤ. ဒီးအဝဲန့ၣ် လၢအတၢ်ကမၣ်ကပူၤဖျဲးအဂီၢ်ဒီး အဝဲသ့စီကွံာ်အစု, ဘၣ်ဆၣ်က့န့ၣ် တၢ်တဖၣ်အံၤန့ၣ်မ့ၢ်ဒၣ် တၢ်ကလီကလီလီၤ. အခီပညီလံာ်စီဆှံတတီၤဝဲသိၣ်လိပှၤ တၢ်မၤအသးဒ်န့ၣ်အသိးလီၤ. အၢသီလီခီဂီၢ်မုၢ်အီအံၤန့ၣ်လီၤ. လီခီလၢ ယအီန့ၣ် ဘၣ်သုအီကကဲဧါ. အဃိသတးန့ၣ် တၢ်လၢလီခီန့ၣ် တၢ်နးတၢ်ဖှီၣ်တၢ်ကိၢ်တၢ်ဂီၤ ပှၤဂီၢ်မုၢ်အီဘၣ်ဝဲဒၣ်လီခီဝဲန့ၣ်, ဒီးပှၤလၢအဂ့ၤဆၢန့ၣ် ပှၤ ဒ်သိးကဆှီထီၣ်က့ၤအဂီၢ်န့ၣ် သ့အစု, လၢကမၤကဆှီထီၣ်က့ၤတၢ် ကျဲးစၢးတၢ် ဒ်သိးတၢ်ကဆှီထီၣ်က့ၤဘၣ်ဆၣ်က့န့ၣ်ဒီး မ့ၢ်ဒၣ်တၢ်ကလီကလီအံၤန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 10 ပတုၤ 14 လီၤ. မၤသးဒ်န့ၣ်ဒီးအပှၤဂီၢ်မုၢ်ဃၣ်က့ၤအသးဖဲအံၤဒီး အီဘၣ်လီခီ ပှဲၤအထံတုၤအလၢာ်လီၤ. ဒီးစံးဝဲ, ယွၤကသ့ၣ်ညါဒ်လဲၣ်. တၢ်သ့ၣ်ညါအိၣ်ဒီးတၢ်ထီကတၢၢ်တဂၤစ့ၢ်ကီးဧါ. အခီပညီန့ၣ်န့ၣ် ပှၤဂီၢ်မုၢ်ဆၢန့ၣ်န့ၣ် အီဘၣ်ဝဲဒၣ်တၢ်သးထီၣ် တၢ်အၢတၢ်သီတၢ်ကီတၢ်ခဲ မၤသးဒ်န့ၣ်ဒီးပှၤဂီၢ်မုၢ်ဃၣ်က့ၤအသးဖဲအံၤ, ဒီးအီဘၣ်လီခီပှဲၤအထံတုၤအလၢာ်လီၤ. ဒီးစံးဝဲ, ယွၤကသ့ၣ်ညါဒ်လဲၣ်. တၢ်သ့ၣ်ညါအိၣ်ဒီးတၢ်ထီကတၢၢ်တဂၤစ့ၢ်ကီး, ယွၤသ့ၣ်ညါအီၤဧါ. ပဘၣ်ကီဘၣ်ခဲ ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတနီၤနီၤန့ၣ်ဒီး မုၢ်မဆါတၢ်အိၣ်အသးအဖီခိၣ်န့ၣ်ဒီး ပာ်ဒ့ၣ်ပာ်ကမၣ်က့ၤ တၢ်လၢကစၢ်ယွၤအဖီခိၣ်အိၣ်အီၤလီၤ. ကွၢ်ကွၢ်, ပှၤတဖၣ်န့ၣ် မ့ၢ်ပှၤအၢအသီလီၤ. ပှၤလၢအဘီၣ်ထီၣ်ညီထီၣ်တဖၣ်လၢအံၤတဃၣ်အစုလီၢ်အခီၣ်ခိၣ် အါထီၣ်လီၤ. ယမၤကဆှီယသး, ဒီးသ့စီကွံာ်အစုလၢတၢ်ဒဲးဘးတအိၣ်ဘၣ်အပူၤန့ၣ် ထဲလၢတၢ်ကလီကလီအဂီၢ်လီၤ. အဂ့ၢ်ဒ်အံၤ, ယဘၣ်တၢ်တီၢ်ကိးမုၢ်နံၤဒဲး, ဒီးယဘၣ်တၢ်သိၣ်ဃီၣ်ကိးဂီၤဒဲးအံၤန့ၣ်လီၤ. အဃိသတးန့ၣ်ဒီး ပှၤတီပှၤလိၤလၢအကျဲးစၢးမၤတၢ်လၢတၢ်ကဂ့ၤထီၣ်အဂီၢ် သ့စီကွံာ်တၢ်အိၣ်မူသ့ၣ်တဖၣ် ကျဲးစၢးဒီးဆှၢက့ၤ ဒီးတဲက့ၤတၢ် ပှၤတကနၣ်အီၤ အိၣ်ဒၣ် ပှၤမၤနးမၤဖှီၣ်မၤကီမၤခဲဒီးဘၣ်တီၢ်ကိးမုၢ်နံၤဒဲး ဒီးဘၣ်တၢ်သိၣ်ဃီၣ်ကိးဂီၤဒဲးန့ၣ်လီၤ. အခီပညီန့ၣ်န့ၣ် ပှၤအၢပှၤသီဆၢန့ၣ် တဘၣ်တၢ်သိၣ်ဃီၣ်ဘၣ်. ပှၤအၢပှၤသီဆၢန့ၣ် ပှၤဖီၣ်မံန့ၢ်တဘျီဃီဒီး ပှၤပာ်မုၢ်ပာ်ခုၣ်အီၤဒီး ပှၤအဂ့ၤဆၢန့ၣ် ပှၤဖီၣ်မံန့ၢ်တဘျီဃီဒီး ပှၤမၤကီမၤခဲမၤအၢမၤသီတၢ်ဒ်န့ၣ်အသိးသ့ၣ်တဖၣ်စ့ၢ်ကီးအိၣ်ဝဲဒၣ်အံၤန့ၣ်လီၤ. အဃိသတးန့ၣ်န့ၣ်ဒီး လံာ်စီဆှံတတီၤအံၤန့ၣ် တဲဒၣ်လၢ အၢသီလီခီဂီၢ်မုၢ်အီ ကဆှီသ့စု တၢ်ကလီအံၤန့ၣ်လီၤ. ဒ်သိးဒီးပှၤဂီၢ်မုၢ်အံၤ ကကဆှီထီၣ် ပှၤအၢပှၤသီကကဆှီထီၣ် နမၤကဆှီထီၣ်အီၤဘၣ်ဆၣ်က့န့ၣ်ဒီး မ့ၢ်ဒၣ်တၢ်ကလီကလီန့ၣ်လီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် နုာ်လီၤစီဆှံနၢ်ပၢၢ်ယဲၢ် နုာ်လီၤစီဆှံ, နဘၣ်နုာ်လီၤဆူ ယွၤအတၢ်စီဆှံအလီၢ်ဒီးနကနၢ်ပၢၢ်လီၤ. တတီတစိၤလၢာ်ကွံာ်ဝဲအံၤန့ၣ်လီၤ. ပှၤလၢပှၤတတီတလိၤန့ၣ် တစိၤဖိအတီၢ်ပူၤ မ်ယံာ်မ်ကိၢ်ဒီးအဝဲအံၤန့ၣ် ကလၢာ်ကွံာ်ဝဲဒၣ်န့ၣ်လီၤ. အဃိသတး နမ့ၢ်နုာ်လီၤဆူယွၤအလီၢ်စီဆှံပူၤ, နမ့ၢ်ဆိကမိၣ်တၢ်လၢတၢ်တီတၢ်လိၤ တၢ်စီတၢ်ဆှံကမၤနၢၤတၢ် ဒီးတၢ်အၢတၢ်သီသ့ၣ်တဖၣ်န့ၣ် ကဟးဂူာ်ဟးဂီၤခဲလၢာ်န့ၣ်ဒီး နကထံၣ်က့ၤဝဲဒၣ်လၢတစိၤဖိန့ၣ်ဒီး တၢ်တတီတလိၤသ့ၣ်တဖၣ်န့ၣ် ကလၢာ်ကွံာ်ဝဲဒၣ်အံၤန့ၣ်လီၤ. အဆၢဖိ 15 ပလၢ 20 လီၤ. ယမ့ၢ်စံး ယကစံးဒ်န့ၣ်ဒီးကွၢ်ကွၢ်, ယကမၤကမၣ်တၢ် ယကမၤကမၣ်ဘၣ်နဖိတစိၤလီၤ. အခီပညီန့ၣ် ပှၤတတီတလိၤဆၢန့ၣ် ဘီၣ်ထီၣ်ညီထီၣ်တဘျီ ကတိၤတၢ်ထီ, ယမ့ၢ်တဲဒ်န့ၣ်န့ၣ် အဝဲန့ၣ်မ့ၢ်ဒၣ်ယမၤကမၣ်ဘၣ်နဖိတစိၤလီၤ. တုၤယဆိကမိၣ်တၢ်ဒ်သိးယကသ့ၣ်ညါတၢ်န့ၣ်ဒီး ယကိၢ်တၢ် တၢ်ကိၢ်တၢ်ဂီၤအိၣ်ဝဲလၢယမဲာ်ညါလီၤ. နမ့ၢ်ထံၣ်ဒၣ်လၢကစၢ်ယွၤတမၤတၢ်နီတမံၤ, ကစၢ်ယွၤအစိကမီၤတအိၣ်, ကစၢ်ယွၤအခီပညီန့ၣ်ကွၢ်လီၤဒၣ် ဖိလံၤပှၤတီပှၤလိၤဘၣ်နး မုာ်သူၣ်မုာ်သးဘၣ်အဝဲ, နမ့ၢ်ဆိကမိၣ်ဒ်န့ၣ်အဃိသတးန့ၣ်ဒီး ကဲထီၣ်က့ၤတၢ်ကိၢ်တၢ်ဂီၤလၢနဂီၢ်ဒၣ်. တုၤယလဲၤနုာ်လၢယွၤအလီၢ်စီဆှံပူၤဒီး ယတိၢ်နီၣ်အကတၢၢ်လီၤ. အဃိသတးန့ၣ် ကွၢ်တၢ်ပတုၤလၢအကတၢၢ်, လဲၤနုာ်လၢယွၤအလီၢ်စီဆှံပူၤ, ထံၣ်တၢ်အကတၢၢ်, တိၢ်န့ၢ်တၢ်အကတၢၢ်, ကွၢ်တၢ်အကတၢၢ်, သ့ၣ်ညါတၢ်တုၤအကတၢၢ်နီၤ. မ့ၢ်မးနပာ်အီၤထဲလၢတၢ်လီၤတလံၣ်အလီၢ်, နတ့ၢ်လီၤကွံာ်အီၤလၢတၢ်ဟးဂီၤအပူၤလီၤ. အဃိသတး နကထံၣ်က့ၤအကတၢၢ် နကထံၣ်က့ၤမလဲၣ်, ပှၤအၢပှၤသီဆၢန့ၣ်န့ၣ် လၢညါခီန့ၣ် ပှၤတီပှၤလိၤဆၢန့ၣ် အခီၣ်ကလီတလံၣ်, အခဲအံၤန့ၣ် ပှၤအၢပှၤသီဆၢန့ၣ် အဝဲကတ့ၢ်လီၤကွံာ် တၢ်လီၤတလံၣ်အလီၢ်, ဒီးနကတ့ၢ်လီၤကွံာ်အီၤလၢတၢ်ဟးဂီၤအပူၤလီၤ. တၢ်ဒ်လဲၣ်လီၤဆူတၢ်သယုၢ်အပူၤလၢတစိၢ်ဖိအတီၢ်ပူၤန့ၣ်လီၤ. အဝဲတစိၢ်ဖိဒီး အဝဲန့ၣ်တုၤဆူတၢ်သယုၢ် တၢ်ကလီကလီလီၤ. လၢဝဲစီၤကဖ့လ့လၢတၢ်ပျံၤတၢ်ဖုးလီၤ. ဒ်တၢ်မံမီၢ် တုၤပှၤဖုးသံနီၣ်ထီၣ်အသိးဒီး ယွၤဧၢ, အသိးန့ၣ်ယွၤဧၢ, တုၤနဖုးသံနီၣ်ထီၣ်လီၤ ဒီးနကမၤတရီတပါအက့ၢ်အဂီၤဒ်န့ၣ်လီၤ. အဃိသတးန့ၣ်ဒီး ကစၢ်ယွၤကမၤဟးဂီၤက့ၤပှၤတတီတလိၤသ့ၣ်တဖၣ်, ဒီးလၢတစိၢ်ဖိအတီၢ်ပူၤကဟးဂီၤကွံာ်ဒ်တၢ်ဖုးသံနီၣ်ထီၣ်လၢတၢ်မံမီၢ်အသိးအံၤန့ၣ်လီၤ. အဝဲမ့ၢ်တၢ်မၤလိ လွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤ ယသးယညၣ်မ့ၢ်လၢာ်ဝဲ, ယွၤဟ့ၣ်ယၤလၢအစုထွဲအံၤန့ၣ်လီၤ. အခီပညီပတၢ်အိၣ်မူန့ၣ် ပအိၣ်ဒီးပသးသမူ ပညၣ် ပဖံးပညၣ်န့ၣ်လီၤ. ပနီၢ်ခိ တၢ်သံအကစၢ်မိၢ်ပှၢ်အပူၤ စီၤပီလူးဝဲန့ၣ်တဲဝဲဒ် မ့ၢ်လၢာ်ကွံာ်အဃိသတးန့ၣ်ဒီး ပသးပညၣ်မ့ၢ်လၢာ်ဝဲ, ယွၤဟ့ၣ်ယၤလၢအစုထွဲအံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 21 ပတုၤလၢ 28 လီၤ. အဂ့ၢ်ဒ်အံၤ, ယသးဆါဒီးယကလံၤဘၣ်ဆဲးလီၤ. ဒီးယမ့ၢ်ပှၤလၢအသးဆိကမိၣ်, အသးဆိကမိၣ်တအိၣ်ဘၣ်, ဒီးယတသ့ၣ်ညါဘၣ်တၢ်ဘၣ်. အဃိသတးန့ၣ်ဒီး အဝဲဒၣ်န့ၣ် အသးဆါ အကလံၤဘၣ်ဆဲး, ဒီးမၤသးဒ်ဒီးပှၤတဂၤလၢအတၢ်ဆိကမိၣ်ဆိကမးတအိၣ်ဘၣ်န့ၣ်လီၤ. ယမၤယသးဒ်ဆၣ်ဖိကီၢ်ဖိအသိးလၢနမဲာ်ညါလီၤ. ဘၣ်ဆၣ်ဒီးယအိၣ်ဒီးနၤတထံၣ်ဃီ, နဟ့ၣ်ယၤလၢနစုထွဲလီၤ. နဆှၢယၤလၢ နတၢ်ကူၣ်ထီၣ်ဖးလီၤတၢ်လီၤ. လၢခံက့ၤဒီး နကဟ့ၣ်ထီၣ်က့ၤယၤဆူတၢ်လၤကပီၤအပူၤလီၤ. အဃိသတးန့ၣ်ဒီး မ့ၢ်ဘၣ်တီၢ် မ့ၢ်ဘၣ်တၢ်သိၣ်ဃီၣ် ကိးအကတီၢ်ဒဲး ကိးဂီၤဒဲး ဘၣ်ဆၣ်က့န့ၣ်ဒီး မ့ၢ်လၢ အလဲၤတၢ်ဒီးကစၢ်ယွၤအဃိသတးန့ၣ်ဒီး ကစၢ်ယွၤကဟ့ၣ်ထီၣ်ကွံာ်အီၤလၢအစုထွဲအံၤန့ၣ်လီၤ. နကဆှၢယၤလၢနတၢ်ကူၣ်ထီၣ်, နကူၣ်ထီၣ်ဖးလီၤတၢ်လီၤ. လၢခံက့ၤဒီး နကဟ့ၣ်ထီၣ်က့ၤယၤဆူတၢ်လၤကပီၤအပူၤလီၤ. အဆၢဖိ 25, မ့ၢ်မတၤအိၣ်ဝဲလၢယဂီၢ်လၢမူခိၣ်တဂၤလဲၣ်. လၢနၤအမဲာ်ညါန့ၣ် တဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. အဃိသတးန့ၣ်ဒီး ပှၤလၢအအိၣ်လၢမူခိၣ်လၢအကကွၢ်လီၤနၤ, အခီပညီဒ်သိးစီၤလါစရူး အခ့အခါဆၢကတီၢ်ဒီး အဝဲဒၣ် စီၤအၤဘြၤဟၣ်, စီၤအၤဘြၤဟၣ် အဝဲအိၣ်လၢစီၤလါစရူး, စီၤလါစရူးအိၣ်လၢစီၤ ကွၢ်လီၤတၢ်ဒီး အခီပညီန့ၣ်န့ၣ် အခီပညီန့ၣ် ပှၤလၢထူးတီၤတဂၤန့ၣ်ထံၣ်ဝဲဒၣ်. အဃိသတးန့ၣ် ပှၤလၢအကွၢ်လီၤနၤ လၢမူခိၣ် အဝဲန့ၣ်မ့တမ့ၢ်လၢကစၢ်ယွၤအဃိသတးန့ၣ်န့ၣ်ဒီး သးတအဲၣ်ဒိးထံၣ်မတၤမးဘၣ်. မ့ၢ်မတၤအိၣ်ဝဲလၢယဂီၢ်မူခိၣ်တဂၤလဲၣ်. လၢနၤအမဲာ်ညါန့ၣ် တဘၣ်ဘၣ်ယသးလၢပှၤအိၣ်လၢဟီၣ်ခိၣ်ချၢနီတဂၤဘၣ်. ယညၣ်ဒီးယသးလၢာ်ဝဲလီၤ. ယွၤမ့ၢ်ယသးအလၢာ်ဒီးယဂီၢ်န့ၣ် လီၤထူလီၤယိာ်လီၤ. အဂ့ၢ်ဒ်အံၤ, ကွၢ်ကွၢ်, ပှၤလၢအအိၣ်ယံၤဒီးနၤတုၤဝဲလၢတၢ်ဟးဂီၤလီၤ. အဃိသတး နမ့ၢ်တရ့ဒီးကစၢ်ယွၤ နကတုၤလၢတၢ်ဟးဂီၤ, နမၤဟးဂီၤက့ၤယဲၢ်ပှၤလၢအလဲၤသဒၣ်နၤလၢတၢ်အဲၣ်ဘၢအပူၤန့ၣ်လီၤ. အဃိသတးန့ၣ်ဒီး ပှၤတနီၤနီၤန့ၣ် ပိာ်ကစၢ်ယွၤအခံဒီးလၢခံအံၤန့ၣ်မ့ၢ်လဲၣ်, လဲၤသဒၣ်ကွံာ်ကစၢ်ယွၤအံၤန့ၣ်လီၤ. အဆၢဖိ 28, မ့မ့ၢ်ယဲဒၣ်အံၤ, ယသုးဘူးဃီသးဆူယွၤအအိၣ်န့ၣ် ဂ့ၤလၢယဂီၢ်လီၤ. အဝဲန့ၣ်မ့ၢ်တၢ်ကလုၢ်ထူအဃိသတးန့ၣ်ဒီး ပကဘၣ်တူၢ်ရူးအီၤန့ၣ်ဒီး ယဲစ့ၢ်ကီး ယကျဲးစၢးတူၢ်ရူးဘၣ်ဆၣ် တနံၤတနံၤဒီး ပတၢ်ဖံးတၢ်မၤအါဒီး ပှၤလၢအတူၢ်ရူးန့ၢ်ဆၢဒီး ဝံသးစူၤန့ၣ်နီၤ. မ့မ့ၢ်ယဲဒၣ်အံၤ, ယသုးဘူးဃီသးဆူယွၤအအိၣ်န့ၣ် ဂ့ၤလၢယဂီၢ်လီၤ. ယပာ်သန့ၤသးအလီၢ်လၢကစၢ်ယွၤအပူၤ, ဒ်သိးယကစံၣ်တဲၤတဲလီၤနတၢ်မၤခဲလၢာ်လီၤ. အဃိသတးန့ၣ်န့ၣ်ဒီး ကစၢ်ယွၤအဘျုးအဖှိၣ် လၢအဘၣ်ပှၤသ့ၣ်တဖၣ် လၢပလဲၤခီဖျိ ပကဘၣ်စံၣ်တဲၤတဲလီၤက့ၤအီၤ ခဲလၢာ်ခဲဆ့ဒီး ပှၤကနၢ်ဟူက့ၤဒီး ပှၤကဟဲက့ၤဆူကစၢ်ယွၤအအိၣ်ဒီး ပှၤကစံးထီၣ်ပတြၢၤက့ၤကစၢ်ယွၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ဒ်လံာ်စီဆှံတတီၤအံၤပာ်ဖျါဝဲအသိးန့ၣ်ဒီး မုၢ်မဆါတနံၤအံၤပအိၣ်ဘၣ်ဒ်န့ၣ်အသိးလီၤ. ပှၤတတီတလိၤသ့ၣ်တဖၣ် ဘီၣ်ထီၣ်ညီထီၣ် အတၢ်ကိၢ်တၢ်ဂီၤ အတၢ်ကီတၢ်ခဲတအိၣ်ဘၣ် အတၢ်ဃူတၢ်ဖိးဒၣ်ဝဲန့ၣ် တုၤအိၣ်ဝဲသ့ၣ်တဖၣ်လီၤ. ဒီးပဝဲပှၤတီပှၤလိၤသ့ၣ်တဖၣ်န့ၣ် ကွၢ်ဝဲ, ဒီးအဝဲကလီၤဃံၤဝဲလီၤ. သးဟ့သးက့ၣ်ဝဲ, လၢတၢ်အံၤအဃိ ကစၢ်ယွၤဧၢ, ဆိၣ်ဂ့ၤက့ၤပဝဲဒၣ်သ့ၣ်တဖၣ် ဒ်သိးပကသုးဘူးဃီၤပသးဆူယွၤအအိၣ်တထံၣ်ဃီ, ဒီးပသုတမၤလၢကလီတၢ်ဆၢကတီၢ်လၢတၢ်ကီတၢ်ခဲတၢ်အၢတၢ်သီတၢ်တတီတလိၤအပူၤတဂ့ၤကသ့န့ၣ်, မၤစၢၤက့ၤပှၤတက့ၢ်. ဒီးဆိၣ်ဂ့ၤက့ၤပှၤကလုာ်ပှၤကညီ, ပပှၤထံဖိကီၢ်ဖိ ကလုာ်အဂုၤအဂၤ, ပှၤဖှီၣ်ဖိယာ်ဖိ ပှၤဘၣ်ဃ့ၢ်မှံဟးဖျိး သုးလီၢ်သုးကျဲအိၣ်တၢ်လီၢ်တတီၤလၢ်လၢ်, ကစၢ်ကွၢ်က့ၤ ကစၢ်ဆိၣ်ဂ့ၤ ကစၢ်ဆှၢက့ၤပှၤ, ဖှံသးနၤခဲလၢာ် ပစံးဘျုးက့ၤနၤ ထဲလၢပှၤယ့ၣ်ၡူးခရံာ်မံၤအဃိလီၤ ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်